နံၤလၢအဂ့ၤ တမူတကိးသ့ၣ်တဖၣ် ယလီၤမၢ်တဘျုးသီညါ ခီဖျိလၢတၢ်လဲၤတၢ်က့ၤအဆၢကတီၢ်ခါနီၤ တဲလီၤတၢ်တချုးဘၣ် အနီၢ်ကီၢ်န့ၣ်ဒီး ဘၣ်သးတဲလီၤတၢ်ကိးမုၢ်နံၤလီၤ ဒီးဟဲက့ၤကဒါတုၤလၢတၢ်ဖံးတၢ်မၤလီၢ်လံ အဃိသတးဒီးမ့ၢ်တၢ်ကစီၣ်ဒုးအိၣ်ဒီဒူၣ် အိၣ်တဘျုးခါညါ တၢ်တနံၤညါအံၤမ့ၢ်ကဘၣ်ရၤလီၤပှဲၤခါလဲၣ် မ့ၢ်တယၤတဘၣ်ဘၣ်နီၤ ရၤလီၤ နီၢ်ခံခါသၢခါ မ့ၢ်ဒီပုၢ်ဝဲၢ်ကွၢ်ကမုာ်ဧါ ကွၢ်ကကဲဧါ တဲတဘၣ်ဘၣ်နီၤ ဖဲယက့ၤဖဲအပူၤကွံာ်န့ၣ်ဒီး က့ၤလၢပှၤမၤမၤထူရၤမုၢ်နံၤ ဒီးပကိးစ့ၢ်ကီးလၢပှၤဒူပှၤဃိၤအမုၢ်နံၤ မ့ၢ်ဝဲဒၣ် မုၢ်နံၤတနံၤလၢ ပပှၤကညီ ပကီၢ်သူလ့ၤ ပာ်ပနီၣ်လၢမ့ၢ်မုၢ်နံၤလီၤဆီ မ့ၢ်မုၢ်နံၤလၢအဒိၣ်တနံၤစ့ၢ်ကီး ဒီးပထံၣ်ဘၣ်လၢ ပပှၤကညီလၢအဖီၣ်စုကဝဲၤသ့ၣ်တဖၣ်မ့ၢ်နီၤ ကိးဖုဒဲး တမ့ၢ်လၢတဖုဘၣ်တဖုတမ့ၢ်ဘၣ် ကိးဖုဒဲးလီၤနီၤ ကိးဖုဒဲးန့ၣ် မၤဝဲဒၣ် မၤလၤကပီၤ မၤထူရၤမုၢ်နံၤ ပှၤဒူပှၤဃိၤမုၢ်နံၤန့ၣ် ဃူဃူဖိးဖိး တသီဃီ တဘျီဃီ အဃိသတးဒီးအဝဲန့ၣ် ကဲထီၣ်ဝဲဒၣ်တၢ်ဖျါဃံဖျါလၤတခါ ဖျါဃံဖျါလၤဖးဒိၣ်ညါ ဖျါဃံဖျါလၤဖးဒိၣ်ညါ ပကွၢ်ဒီးမုာ်သူၣ်မုာ်သးဘၣ်ပှၤဒိၣ်မးန့ၣ်လီၤ. ဒ်သိးဒီးယဲဒၣ်ယနီၢ်ကစၢ်ဒၣ်ယဲန့ၣ် ယလဲၤယဲဒၣ်ဖဲ သုးက့နွံအဝဲၤလီၢ်ခိၣ်သ့ၣ် ဖဲသူမှဲနံၤ ယလဲၤဒီး ယထံၣ်ဘၣ်စ့ၢ်ကီး တၢ်ရဲၣ်တၢ်ကျဲၤသ့ၣ်တဖၣ် အနီၢ်ကီၢ်န့ၣ် မ့ၢ်လၢဂီၤနီၢ်ကုာ်န့ၣ် ယလဲၤတတုၤတဝၢ်ဘၣ်. ယလဲၤန့ၣ် ဘၣ်တၢ်ဆၢကတီၢ် 8 နၣ်ရံၣ်လံ. ဒီးဖဲယလဲၤတုၤဆၢကတီၢ်န့ၣ် ထံၣ်လၢပှၤသုးဖိသ့ၣ်တဖၣ်န့ၣ် အိၣ်လၢ တၢ်ပျီပူၤလံ. အိၣ်လၢတၢ်ပျီလံ ဆိသးမုၢ်ဂီၤခီန့ၣ်ဒီး ကဟဲ parade မ့ၢ်နီၤ ကဟဲ parade ဒီးဝံၤတဝီလံ. အဃိသတးဒီးန့ၣ်ဒီး ဖဲဟဲဝဲဒၣ်ဝံၤဘျီဒီး ထံၣ်ဘၣ်လၢသုးခိၣ်သုးနၢ်သ့ၣ်တဖၣ် ဟဲထီၣ်တဲလီၤတၢ်ပဒိၣ်ပပှၢ်သ့ၣ်တဖၣ် ပခိၣ်ပနၢ်မ့ၢ်နီၤ ကီၢ်သူလ့ၤခိၣ်နၢ်သ့ၣ်တဖၣ် ဟဲတဲလီၤတၢ်ဝံၤလံ. တဂၤဘၣ်တဂၤ တဂၤဘၣ်တဂၤ ဒီးပထံၣ်ဘၣ်ဒီးမ့ၢ်တၢ်လၢ ဘၣ်ပသူၣ်ဘၣ်ပသးမုာ်မ့ၢ်နီၤ ပတဲလိၤလိၤကကန့ၣ်မ့ၢ် ဘၣ်မနုၤဃိသတးလဲၣ်န့ၣ် တၢ်လၢတၢ်ပာ်ဖျါထီၣ်သးလၢ တၢ်သးတဖျၢၣ်ဃီန့ၣ် ပကွၢ်န့ၣ်မုာ်လီၤ မ့ၢ်တၢ်လၢအဂ့ၤလီၤ. တၢ်သူၣ်တဖျၢၣ်ဃီ တၢ်သးတဖျၢၣ်ဃီ အဝဲန့ၣ်မ့ၢ်တၢ်လၢအဂ့ၤကတၢၢ်လီၤ. ဘၣ်ဆၣ်နာ်က့ဒီးတနံၤအံၤန့ၣ် video လၢယကဒုးကွၢ်ဒီပုၢ်ဝဲၢ်သ့ၣ်တဖၣ်န့ၣ် အဝဲလၢ PC တခီနီၤ လၢ KNU KNLA PC တခီ video အ parade အဝဲဒၣ် ဒ့မုၣ်တဂၤအဝဲဆှၢန့ၢ်ယၤ ဆှၢန့ၢ်ယၤအဃိသတးဒီး ယကွၢ်ဒီးဂ့ၤဒိၣ်မး တၢ်လၢ PC န့ၣ် ယိၤတဲဝဲဒၣ်အ เอกลักษณ์ တခါ အတၢ်ဖျါဆဲးအိၣ်တခါလၢ မ့ၢ်လီၤဘြံၤတဘျီလၢ်လၢ်န့ၣ် အဝဲကဘၣ်ပာ်ဒီးဒၢဒီးမိၢ်မနုၤမတၤ အဝဲန့ၣ် ကဲက့ၤဝဲဒၣ် PC အတၢ်ပနီၣ် အဃိသတးဒီးပကွၢ်န့ၣ် ဘၣ်ပသူၣ်ဘၣ်ပသးမုာ်ဂ့ၤမးနီၤ ယနီၢ်ကစၢ်ဒၣ်ယဲ ပှၤယကွၢ်ယထိၣ်ကံၢ်ထီၣ် ယထိၣ်ကံၢ်ထီၣ်မး အဃိသတးဒီးအဝဲန့ၣ်မ့ၢ်တၢ်ဂ့ၤတခါ ဒီးပထံၣ်ဘၣ်လၢဘၣ်တၢ်မၤလၤကပီၤဝဲဒၣ် ပှၤဒူပှၤဃိၤမုၢ်နံၤန့ၣ် ဃံဃံလၤလၤ လၢတၢ်လီၢ်ကိးတီၤဒဲးန့ၣ်လီၤ. အဃိသတးဒီးအဝဲန့ၣ် ဖဲယတဲတၢ်ကတၢၢ်န့ၣ် ယကပာ်တ့ၢ် video လၢ PC တခီ အဝဲဒၣ် အလီၤဘြံၤ အ video တနီၤ တခါ တခါအနီၢ်ကီၢ်န့ၣ် ဆှၢန့ၢ်ယၤတဘျုးခါညါ ဘၣ်ဆၣ်နီၤ ယဃုထၢထီၣ်ထဲတခါဧိၤလီၤ. ယကဒုးကွၢ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. မ့မ့ၢ်လၢတၢ်ကစီၣ်လၢ အဂုၤအဂၤသ့ၣ်တဖၣ်န့ၣ် ယကတဲက့ၤလၢ video တခါအံၤလၢအမဲာ်ညါတခါနီၤ. အဃိသတးဒီးတနံၤညါအံၤန့ၣ် ဒ်လဲၣ်ဒ်လဲၣ်ဒီးပကွၢ်သကိးဘၣ် ကွၢ်သကိးဘၣ်ဃူဃူဖိးဖိးကိးနီၢ်ဂၤဒဲး အဝဲဒၣ်န့ၣ်မ့ၢ်ပပှၤကလုာ်လၢအဖီၣ်စုကဝဲၤတဒူၣ် လၢအသုဝဲသ့ၣ်တဖၣ်မၤတၢ်မုာ်တၢ်ခုၣ် မၤတၢ်မုာ်တၢ်ခုၣ် တဖုစ့ၢ်ကီးန့ၣ်လီၤ. အဃိသတးဒီးအဝဲအံၤန့ၣ် တနံၤညါအံၤန့ၣ် ယကစံးကတိၤဘၣ်စၢၤပှဲၤအံၤလီၤ. တၢ်ဘျုးဒိၣ်မးလီၤ.